လၢအဂ့ၤကိးဂၤဒဲးနီၤ, အဲၣ်ဒိးတဲဘၣ်ယခိၣ်ယနၢ် တံၤဖိသကိးဖိ တၢ်ဂ့ၢ်တဆံးတက့ၢ် လၢဘၣ်ဃးဝဲဒၣ် တဂီၤအံၤမ့ၢ်ပၢၢ်ထီၣ်ဒီးယထံၣ်ဝဲဒၣ်တၢ်ကစီၣ်ဟဲလၢယဖိန့ၣ် ဒီဒူၣ်ဘၣ်ဃးဒီး BGF တၢ်ဂ့ၢ်, ဘၣ်ဃးဒီးဘူၣ်ဆံသူၣ်အတၢ်ဂ့ၢ် ပှၤရှဲပၢ်ညါ လၢအဝဲသ့ၣ်ကဟဲထီၣ်အိၣ်ဝဲဒၣ်လၢသုးက့ယဲၢ်ပူၤ လၢကဘၣ်ထီၣ်လဲက့ၤအလီၢ်ဒီးပယီၤဒီး BGF ဒီးန့ၣ်တၢ်ကစီၣ်ဒုးဟဲထီၣ်ဒုးဒီတူၢ်လံ, မ့ၢ်တုၤလဲၣ်တမ့ၢ်တုၤလဲၣ်ဒ်ဒီး ယက့ၤကနၣ်သိသးကွၢ်, ဒီးယက့ၤကနၣ်သိသးန့ၣ် ဘၣ်သ့ၣ်သ့ၣ်လၢမ့ၢ်ဖုသ့နီၤ, ဘၣ်ယကနၣ်လၢတၢ်ကစီၣ်ပှၤတဲဝဲက့ၤ ဒီးလၢ BGF ပှၤသုးဖိ BGF အပှၤသုးဖိသ့ၣ်တဖၣ်ပာ်ဖျါထီၣ်ဝဲလၢ BGF ပှၤသုးဖိလၢအအဲၣ်အပှၤကလုာ် အအဲၣ်အထံအကီၢ် အဲၣ်ကီၢ်သူလ့ၤသုးမုၢ်ဒိၣ် အဲၣ်ပကညီဒီကလုာ်စၢဖှိၣ်ကရၢ အအဲၣ်ဝဲသ့ၣ်တဖၣ်န့ၣ် အရှဲထီၣ်စ့ၢ်ကီးတၢ်ကစီၣ် လၢ ဘူၣ်ဆံသူၣ်ကပျၢ်လၢအပှၤ တၢ်လီၢ်ဝဲန့ၣ်ကဘၣ်လဲၤအိၣ်ဖဲန့ၣ်, ဒီးအပှၤဝဲကဘၣ်လဲၤအိၣ်ဖဲန့ၣ် အပှၤဝဲကဘၣ်လဲၤအိၣ်ဖဲန့ၣ်န့ၣ် ပသ့ၣ်ညါစ့ၢ်ကီးအဝဲသ့ၣ် ဆှၢထီၣ်တၢ်ကစီၣ်ဆူကရၢမိၢ်ပှၢ်အိၣ် ဆူပ KNLA KNDO အိၣ် လၢအခီပညီ BGF န့ၣ် ကသူၣ်ထီၣ်အသးဒီးကဟဲထီၣ် ဟံးန့ၢ်ဝဲဒၣ်သုးက့ယဲၢ်တၢ်လီၢ်တၢ်ကျဲဒီး ကမၤန့ၢ်အါထီၣ်ဝဲတၢ်လီၢ်တၢ်ကျဲ, အဝဲတၢ်ကစီၣ်ထီၣ်ဝဲဒ်န့ၣ်, ဘၣ်ဆၣ်နာ်က့န့ၣ် ပမ့ၢ်တဲလၢအတသ့ဘၣ်န့ၣ် တမ့ၢ်က့ဘၣ်, ပမ့ၢ်တဲလၢအညီလၢအဝဲသ့ၣ်ကဟဲအိၣ်န့ၣ် တမ့ၢ်က့ဘၣ်. ယအဲၣ်ဒိးတဲဒ်အံၤ ဘူၣ်ဆံသူၣ်န့ၣ် ပှၤတဲအီၤဒ်အံၤ, ပှၤတဲဝဲဒၣ်လၢ တဲဝဲဒၣ်လၢ အပှၤလီၤ, အပှၤဒၣ်ကစၢ် အပှၤဘၣ်န့ၣ် မ့ၢ်ပှၤဘၣ်မူဘၣ်ဒါလီၤနီၤ, အပှၤတဲဝဲဒၣ်လၢ ပယီၤတဲအီၤလၢ သုကဘၣ်ဟံးန့ၢ်တၢ်လီၢ်တၢ်ကျဲကျါန့ၣ်, သုဘၣ်ဟံးဝံၤဘျီဒီး တၢ်လီၢ်တၢ်ကျဲဒ်သိးမ့ၢ် ရွှေကုက္ကိုန့ၣ် ပကဟ့ၣ်သု, ယဲယအဲၣ်ဒိးတဲကလီၤ, ပကီၢ်သူလ့ၤန့ၣ် ပကစၢ်ကီၢ်လီၤ, တမ့ၢ်ပကညီကီၢ်ထဲ ရွှေကုက္ကို တမ့ၢ်ဘၣ်, ကီၢ်သူလ့ၤလီၤ ကီၢ်ရ့ၣ်နွံဘ့ၣ်, ကီၢ်ရ့ၣ်နွံဘ့ၣ် လၢ ပမိၢ်ပှၢ်ဖံဖု ဟ့ၣ်သါတ့ၢ်ပှၤဒီးထံဂုၤကီၢ်ဂၤမ့ၢ်ဂ့ၤ, အဝဲန့ၣ်ကီၢ်စၢဖှိၣ်မ့ၢ်တၢ်ဒီၣ်တဲာ် အိၣ်ဃာ်ဘၣ်စၢၤလၢကညီကီၢ်စဲၣ်န့ၣ် အအိၣ်ထဲလဲၣ်အလဲၤထဲလဲၣ်အထီထဲလဲၣ်အိၣ်ဘၣ်စၢၤလၢ အတမ့ၢ်ထဲ ရွှေကုက္ကို တမ့ၢ်ဘၣ်. ဘူၣ်ဆံသူၣ်ပယီၤမ့ၢ်တဲနာ်က့အီၤလၢ ဘူၣ်ဆံသူၣ်ဧၢ, နမၤန့ၢ်ပသုးက့ယဲၢ်မ့ၢ်န့ၢ်န့ၣ် ရွှေကုက္ကို ပဟ့ၣ်နၤပာ်လီၤန့ၣ် အနာ်ဝဲဧါ, အလီၤနာ်, အလီၤနာ်ဘၣ်, အလီၤနာ်ဘၣ်. နကမၤလီၤလၢနပှၤလုၢ်ပှၤညီအဂီၢ်လၢနပှၤကလုာ်လၢဟီၣ်ခိၣ်ချၢ ကီၢ်ပူၤကီၢ်ချၢ ပကညီဖိကအိၣ်ဒီးတၢ်သူၣ်ဖှံသးညီ ကအိၣ်ဒီးတၢ်အဲၣ်တၢ်ကွံအဂီၢ် ကအိၣ်ဒီးတၢ်မုာ်တၢ်ခုၣ်အဂီၢ် နကမၤလီၤထဲ ရွှေကုက္ကို တဘ့ၣ်န့ၣ် အတလီၤနံၤဧါ, အတလီၤနံၤဧါ. အဃိန့ၣ် ပဘၣ်သ့ၣ်ညါလိၤလိၤ ပခိၣ်ပနၢ်လၢအပဲာ်ထံအကီၢ်လၢဆၢကတီၢ်မုၢ်ဆါတနံၤတဖၣ်, ပကီၢ်အလဲၤအထီန့ၣ်အိၣ်ထဲလဲၣ်, ပကီၢ်န့ၣ်အခိၣ်ဖဲလဲၣ် အခံအိၣ်ဖဲလဲၣ်, အဒီၣ်ဃီအိၣ်ထဲလဲၣ်, အထူၣ်အိၣ်ပှဲၤထူၣ်လဲၣ်, အဒူၣ်အိၣ်ပှဲၤဒူၣ်လဲၣ်, အခိၣ်ဒုးအိၣ်ပှဲၤ လၢပှဲၤဒ်သိးပတဲဟံၣ်တဖျၢၣ်, ပဟံၣ်န့ၣ် ပကတ့ဒီးဟံၣ်န့ၣ် ပဘၣ်ထူၣ်အထူၣ်, မ့ၢ်အထီလွံၢ်ပျၢ် အဒီၣ်ဃီပျၢ် 10 အကန့ၣ်အိၣ်, ဒ်သိးပထံပကီၢ်န့ၣ် ကဘၣ်အိၣ်ဒီးအဂၢၢ်အိၣ်ဒီးတၢ်မၤနီၣ်မး တၢ်ကျါန့ၣ်မ့ၢ်တအိၣ်ဘၣ်န့ၣ် နဟံၣ်တဖျၢၣ်န့ၣ် တ့အီၤ နတထူၣ်ဘၣ်န့ၣ်, တုၤလၢနတ့ဘျီ ယူၤနံၣ်ယူၤနၢၤအိၣ်တလိၣ်တဃီဘျီ, အခါအိၣ်ဖဲလဲၣ် နတီတဘၣ်ဖးကပူၤဒီး ခါက့ၤအိၣ်တပူၤဃီ တမၤတပ့ၢ်ဘၣ်. ဒ်န့ၣ်အသိး, ဘိၣ်ဆံသူၣ်ကြၢးကနၣ်ထံထံ လၢအမ့ၢ်ဝဲဒၣ် ပယီၤမ့ၢ်တဲနာ်က့ဒၣ်လၢသုးက့ယဲၢ်န့ၣ်ထီၣ်ဟံးန့ၢ် ထံဆၢကီၢ်ဆၢနအိၣ် ရွှေကုက္ကို ပဟ့ၣ်ပဲာ်လီၤန့ၣ် တၢ်ဝဲန့ၣ် လၢညါခီတဘျီလံ, လၢညါခီ DKBA မၤလီၤပှီၢ်မၤနပျီန့ၣ် ပယီၤတဲအကန့ၣ်စ့ၢ်ကီးလီၤ. သုထီၣ်မၤနပျီမ့ၢ်လီၤပှီၢ်န့ၣ် သုကဒိးန့ၢ်ဘၣ်ဝဲ တၢ်ခွဲးတၢ်ယာ်ဝဲအံၤ, တၢ်လီၢ်တၢ်ကျဲဝဲအံၤ သုကန့ၢ်ပၢၢ်ဘၣ် ဘၣ်ဆၣ်န့ၣ်ကဲထီၣ်တသ့ဘၣ်. DKBA နာ်ဝဲဒီး DKBA မၤဝဲဒီး DKBA ဘၣ်လီၤဖးဝဲခံဖုသၢဖု လီၤဖးဝဲဆံသူၣ်ဖု လီၤဖးဝဲအဝဲ ပသုးခိၣ်ဘိကၠီၤသဲး စးအီၣ်ဒီးအဝဲန့ၣ်ပိာ်မံၤတဖု ဘျီဒီးအိၣ်တ့ၢ်မိၤၡ့တဖု အဃိန့ၣ်န့ၣ် တၢ်ကရၢကရိန့ၣ် ပှၤတီၢ်လီၤဖးနၤကန့ၣ်လီၤ. အခဲအံၤန့ၣ် ဘိၣ်ဆံသူၣ်န့ၣ် ထီဘိန့ၣ် အတဲသးဝဲသးပှၤကလုာ်လီၤ. တဲဝဲဒၣ် ပှၤလုၢ်ပှၤကညီခဲလၢာ်ခဲဆ့ ကွၢ်ဟုၣ်ကွၢ်နီၤ, ကွၢ်ကွၢ်ကၠီတဘျီ, မ့ၢ်ပကွၢ်ကွၢ်မုၢ်နံၤလီၤ တမ့ၢ်တဘျီ ကွၢ်ကွၢ်မုၢ်နံၤလီၤ အကမၤတၢ်မနုၤ ပကွၢ်ဟုၣ်ဒီယုၢ်လီၤ BGF န့ၣ် ခဲအံၤန့ၣ် အကမၤမနုၤန့ၣ် ပှၤကွၢ် ဟီၣ်ခိၣ်ချၢဒီဘ့ၣ်ကွၢ်ခီၣ်ခါ, ပှၤကညီဖိခဲလၢာ်ကွၢ်ခီၣ်ခါ, အကမၤမလဲၣ် အကလဲၤမလဲၣ် အကအိၣ်ဒ်လဲၣ်န့ၣ် ပှၤသ့ၣ်ညါ, ဘျီခံထံၣ်တံၢ်တၢ်ကစီၣ်န့ၣ် လၢပှၤကညီဖိလၢအအိၣ်လၢ BGF အကျါကျါန့ၣ် ဟ့ၣ်တၢ်ကစီၣ်ပိာ်မးလီၤ. ဟ့ၣ်တၢ်ကစီၣ်ပိာ်မးလီၤ. အတဘၢဘၣ် အဖျါလီၤ. အဃိန့ၣ် ယအဲၣ်ဒိးတဲဘူးဆံးသူလီၤ. ပယီၤမ့ၢ်တဲတၢ်က့ၤနၤ ရွှေကုက္ကို နကဘၣ်ဒိးန့ၢ်န့ၣ် တမ့ၢ်တၢ်သးမံလၢနဂီၢ်ဘၣ်. နကဟဲမၤလီၤနပှၤကလုာ်အမဲာ်ထံလၢသုးက့ယဲၢ်ဒီတဘ့ၣ် နကဟဲမၤလီၤဝဲအမဲာ်ထံ နကမၤနပှၤကလုာ်ကအိၣ်ဘၣ် အီဘၣ် ဘၣ်နးဘၣ်ဖှီၣ်န့ၣ် နမ့ၢ်ဟဲမၤဒီးဟဲမၤသးကွၢ်စၢ်ဘျးသနီၤ. ဒီးအဂၤတခါဒုး ယအဲၣ်ဒိးတဲကဲလီၤ. နမ့ၢ်အဲၣ်နပှၤကလုာ်န့ၣ် ဒုၣ်ဒါလၢအမၢနၤလၢနကဘၣ်မၤန့ၣ် နဘၣ်ဂုာ်ခိၣ်ဂုာ်ခံလီၤ. ဒီးယသ့ၣ်ညါဘူးဆံးသူန့ၣ် ကဲန့ၣ်ဂုာ်ခိၣ်ဂုာ်ခံတသ့ဘၣ်. ပယီၤမၢလၢကဘၣ်ဟဲထီၣ်ဝဲတၢ်လီၢ်ဝဲန့ၣ် မ့ၢ်တဟဲဝဲတပှၢ်တဲာ်န့ၣ် အတၢ်စုလီၢ်ကီၢ်ပူၤဒီး အတၢ်အလီၢ်အလၤန့ၣ် ဘၣ်တၢ်ယိးသ့ခဲလၢာ်လီၤ. ဘျီန့ၣ် ဘူးဆံးသူကဘၣ်ဟးယီၤဆဲးကါလီၤ. ကဘၣ်ဟးယီၤဆဲးကါလီၤ. ဘၣ်နီၣ်အလံာ် ဘၣ်ဝံနံၣ်ပှၤထံ လၢပှၤဟံၣ်ပှၤဃီလီၤ. အဃိန့ၣ် ယထံၣ်န့ၣ် ယသးဘၣ်ဒိဒိၣ်မး, ယထံၣ်ဆိဘၣ်ကဲလံ လၢဘူးဆံးသူအတၢ်အိၣ်မူန့ၣ် ကကဲထီၣ်ကဲန့ၣ် ယသးဘၣ်ဒိဆိဘၣ်ကဲလံ. အဃိန့ၣ် ယတဲဘူးဆံးသူဧၢ, နတၢ်စိတၢ်ကမီၤအိၣ်ဆၢကတီၢ်န့ၣ် နတသုံးချအီၤမဲာ်, နတၢ်စိတၢ်ကမီၤအိၣ်ဆၢကတီၢ်ဘၣ်မနုၤနတကတိၤတဲာ်တဲာ်ဖျုးလၢ ပပှၤကလုာ်အတၢ်လီၢ်န့ၣ် ယတလဲၤအိၣ်ဘၣ်, ယပှၤကလုာ်ကဒဲဒဲန့ၣ် ယတလဲၤခးဘၣ်န့ၣ် ဘၣ်မနုၤအဃိနတသုံးချအီၤလဲၣ်. ဒီးပထံၣ်ဘၣ်လံ, ပခိၣ်ပနၢ်ဒိၣ်ထီဘျုးဂၤ, ဒီးပာ်ဃုာ်ဒီးဘူးဆံးသူခဲလၢာ်, ဖုဘီမ့ၢ်ထီၣ်န့ၢ်ပယီၤတၢ်လီၢ်တီၤတီၤတီၤန့ၣ် အဝဲသ့ၣ်ဆိးက့လံ, ဆိးက့လံ. ဖုဘီလဲၤထီၣ်န့ၢ်သုးမုၢ်ထၣ်စခါ အဝဲန့ၣ် လါမးရှး 27 သီ, အဝဲန့ၣ်န့ၣ် ဖုဘီလဲၤထီၣ်န့ၢ်သုးမုၢ်ထၣ်စခါ, အဝဲဆိးက့လံ, ဆိးက့ဘျုးဂၤညါ, ခိၣ်နၢ်ဒိၣ်ထီလၢအမၤလၢ NCA ဂ့ၤ, ခိၣ်နၢ်လၢအမၤသကိးဒီးပယီၤကျါ ဆိးက့ဘျုးဂၤညါ, ကဲ, အ့ဖြ့ၣ် 27 သီ ဖုဘီထီၣ်ခွဲးသူၣ်ခွဲးသီ ပျီဝဲၢ်သီလဲၤထးစခါစ့ၢ်ကီး, ခိၣ်နၢ်ဘျုးဂၤညါ ဆိးက့ဂၤဒီးလံနၤ, ဆိးက့ဂၤလံနၤ, ကိးဖူတအိၣ်လၢလၢ, တဲဒၣ်တသ့ၣ်ညါလၢလၢ, အကဲန့ၣ် အဃိန့ၣ် တၢ်တစှၤလၢယအဲၣ်ဒိးတဲကလီၤ BGF, BGS ဃ့ကညးသုဒိၣ်မး, သုပှၤကလုာ်အိၣ်တၢ်လီၢ်န့ၣ် သုမၤစၢၤမ့ၢ်သ့မၤစၢၤ, မၤစၢၤမ့ၢ်တသ့န့ၣ် တဘၣ်လဲၤမၤကီမၤခဲတဂ့ၤ. BGF ဒီးပယီၤမ့ၢ်ပီၣ်လီၤသးမ့ၢ်ထီၣ်သုးက့ယဲၢ်န့ၣ် တမ့ၢ်လၢပှၤသုးဖိန့ၣ် အကစံၣ်န့ၢ်သုလီၤဘၣ်, ခးသုလီၤ, အကထီၣ်ဒုၣ်ဒါသုလီၤ, အခီၣ်ဆၢယသုလီၤ. ဘၣ်ဆၣ်န့ၣ် ပှၤလၢအကဘၣ်နာ်န့ၣ် ထံဖိကီၢ်ဖိ နပှၤကလုာ်, နပှၤကလုာ်လၢအအိၣ်လၢခံကီၢ်ဖဲအီၣ်ခု လဲၤလၢဂီၤဟဲက့ၤလၢဟးကျိဒိၣ်စ့ဒိၣ်ဘၣ်ကျါန့ၣ် ပှၤလၢအကဘၣ်နာ်တၢ်တကျါန့ၣ်လီၤ. အတမ့ၢ်အကဘၣ်နာ်လၢပှၤအိၣ်လၢဝ့ၢ်တကူၣ်မၤဒ်လဲၣ် မ့ၢ်အီၤလဲၣ်အဖိအလံၤ လၢအကိးပသူကိးပလီလၢအဆါအီၤတၢ်ဟံးတၢ်ခိတၢ်သၢအီၣ်ဟုၣ်မၤဂီၤတၢ်ကျါအဂီၢ်ဘၣ်. ပှၤလၢအကဘၣ်ကီဘၣ်ခဲဒိၣ်ကတၢၢ်မ့ၢ် နပှၤကလုာ်လၢမၤမုၢ်ဆ့ၣ်အီၣ်မုၢ်ဂီၤ မၤကစုအီၣ်ကစု အိၣ်လၢကစၢ်ဒူ အိၣ်လၢကစၢ်သဝီသ့ၣ်တဖၣ်လီၤ. ဘိ BGS န့ၣ် နီၢ်နီၢ်န့ၣ် သုမ့ၢ်ပယီၤလီၤ ပသ့ၣ်ညါနၤ တၢ်လၢ BGF န့ၣ် အတမ့ၢ်ပှၤကညီလၢၤဘၣ်. တုၤလၢပဖီၣ်ထီၣ် ပထီထီၣ်ပယီၤဘဲတစ့ ပထီထီၣ်ဝဲဒၣ် ပကၤထီၣ်ပယီၤကူကၤဒီး ပဖျိးထီၣ်ပယီၤခိၣ်ဖျိးဒီး ပဝံပယီၤကျိဒီး ပအီၣ်ပယီၤမ့ၤ ပအီၣ်ပယီၤလါလဲမးန့ၣ် ပယီၤလီၤ. ဘၣ်ဆၣ်န့ၣ်န့ၣ် ပတံၤသကိးလၢ BGF ကျါခိၣ်နၢ်လၢဒိၣ်ထီၣ်သးဂ့ၤအိၣ်တဘျုးဂၤလၢဟ့ၣ်ပှၤတၢ်ကစီၣ် လၢအသးတလီၤ BGF ဘၣ်. ခီဖျိသးလၢအဟံၣ်ဖိဃီဖိလၢအဝဲသ့ၣ်ကျါအဃိန့ၣ် အမ့ၢ်က့ၤနုာ်လီၤမၤဒီးကရၢမိၢ်ပှၢ်ဒီးအဖိဟံၣ်ဖိဃီဖိအိၣ်တ့ၢ် အတၢ်ကွီလံကွီလီဒ်န့ၣ်ဒီး တၢ်ဖံးအီၣ်မၤအီၣ်ဒီးအလီၢ်အိၣ်တ့ၢ်ဟးအူအဂီၢ်အဃိန့ၣ်န့ၣ် အဝဲသ့ၣ်ကနၣ်ထံၣ်လၢဘူးဆံးသူအတၢ်နဲၣ်လီၤဒီး အိၣ်ကန့ၣ်လီၤ. ပှၤတအဲၣ်သုခဲလၢာ်ဘၣ်. တၢ်တပှၢ်တၢၢ်န့ၣ် BGF မ့ၢ်ထီၣ်တၢ်ဒုးတပှၢ်တၢၢ်န့ၣ် ကခးသံလီၤသးတၢ်ဒုးပျီဘျုးဂၤမနုၤကွၢ်, ကခးသံလီၤသးဘျုးဂၤကဒဲကဒဲန့ၣ်. အဃိန့ၣ် ယအဲၣ်ဒိးတဲ BGF ကအံၤ သုအဲၣ်ဒိး ဝဲဒ်ပသးမုၢ်လၢ်အိၣ်ဒ်လဲၣ် သုလၢသုကမ့ၢ်ပှၤကညီဖိ, သုမ့ၢ်ကးနာ်က့ ထွံၣ်မံၤဘ့ၣ်နာ်က့ဒီး သုမ့ၢ်သိမ့ၢ်နီၤ, သုမ့ၢ်သိဖိလီၤ. ဘၣ်ဆၣ်သုကးထွံၣ်မံၤဘ့ၣ်ခဲအံၤ မုၢ်တနံၤ ပဆၢမုၢ်လၢ်ဒ်လဲၣ် မ့ၢ်သုကဘ့ၣ်လီၤဝံၤထွံၣ်မံၤဘ့ၣ်ဒီး သုကကးထီၣ်က့ၤသိဘ့ၣ်ဧါန့ၣ် ပဆိကမိၣ်ကန့ၣ်အဃိန့ၣ် ပကိးသုမံၤလၢ BGF ဒီးယလီၤ. နာ်က့သုမ့ၢ်ဟဲမၤသုးက့ယဲၢ်တပှၢ်တၢၢ် သုမ့ၢ်ဟဲအိၣ်က့ၤဒၣ်သီလဲၤထးမ့ၢ်ဂ့ၤ ဆိကမိၣ်တၢ်လီၢ်ဒီတဆၢဒီး BGF ဒ်ပဒိးတဲာ်ဆၢဖြးလၢအတမ့ၢ်ပပှၤကလုာ်လၢၤဘၣ်. ပဘၣ်ဒိးတၢ်ဆၢလီၤမး, ပဘၣ်ဒိးတၢ်ဆၢလီၤ တဒိးဆၢတန့ၢ်လၢၤဘၣ်. မ့ၢ်ဘၣ်ဆၣ်န့ၣ်ခဲအံၤဒ် ပအဲၣ်ဒ်သုဒ်, ပယွၤဒ်သုမံၤဒ်, ပဆိကမိၣ်လၢသုမ့ၢ်ဘ့ၣ်လီၤထွံၣ်မံၤဘ့ၣ်ဒီး သုကကးထီၣ်သိဘ့ၣ်ဒီး ပမုၢ်လၢ်လၢသုဒ်. ဘၣ်ဆၣ်လၢမုၢ်တနံၤလၢ သိဘ့ၣ်တခါအံၤန့ၣ် ကဲထီၣ်ထွံၣ်မံၤဘ့ၣ် ထွံၣ်မံၤဘ့ၣ်န့ၣ် ကုၢ်တန့ၢ်လၢၤဘၣ်ဒီး အဝဲန့ၣ် ပကဘၣ်ပာ်သုလၢပယီၤစရီလီၤတံၢ်လီၤဆဲးလီၤ. နတလိၣ်တဲလၢနသးလီၤပှၤကညီ နအဲၣ်ပှၤကညီဒီး တလိၣ်တဲလၢၤဘၣ်. ညီတအိၣ်လၢၤဘၣ် တၢ်ကတိၤပစၢ်လီၤတကျဲန့ၣ် ဒီးအဂၤတခါန့ၣ် ပခိၣ်ပနၢ် လၢပၢထံပၢကီၢ်လၢဆၢကတီၢ်မုၢ်မဆါတနံၤအံၤ တၢ်ကတိၤအါထံၣ်န့ၣ် အသီၣ်လီၤဝဲလၢယနၢ်ပူၤ ယနၢ်ဟူအတဲဒၣ်လၢ ပဖုဘီထီၣ်ဝဲတၢ်လီၢ်တၢ်ကျဲကျါန့ၣ် အဝဲသ့ၣ် တစံးဘျုးဝဲအပျ့ၤ တပတြၢၤဝဲအပျ့ၤ ပာ်ဒံးပာ်ကမၣ်ဝဲတခီ အဝဲန့ၣ်ခိၣ်နၢ်မတၤလဲၣ်. နသ့ၣ်ညါလီၤနသးလီၤနီၤ. ယဆိနသ့ၣ်ညါလီၤနသးကစီဒီလီၤ. နတိၤတၢ်တနံၤန့ၣ်တဂ့ၤဘၣ် ဒီးတၢ်လၢနတိၤသ့ၣ်တဖၣ်မုၢ်တနံၤန့ၣ် ပကယၢၤထီၣ်နမံၤဒီး ပကမၤနီၣ်ဃာ်နမံၤနသးလၢ record ဖဲလဲၣ်က့လီၤ. BGF န့ၣ် ကဟဲထီၣ်ဝဲဒၣ်လၢသုးက့ယဲၢ်ပူၤန့ၣ် ကဘၣ်ခီဖျိသုးက့တဘျုးဘ့ၣ်န့ၣ်ဘၣ်. အဟဲခီဖျိသုးက့ကျါန့ၣ် မ့ၢ်တမၤတၢ်နီတမံၤဒီး သုးက့အမ့ၢ်ကျါန့ၣ် မ့ၢ်ပျၢ် free free န့ၣ် သုးက့လၢအပျၢ်တၢ်တကျါန့ၣ်န့ၣ် သုမၤတၢ်လၢမတၤအဂီၢ်လဲၣ်. ဆိကမိၣ်လီၤက့ၤ အခဲအံၤန့ၣ် ပပှၤကလုာ် ပုၢ်မ့ၢ်လီၤဃံၤဝဲၤဝံၤဒီး ဝဲၤမ့ၢ်လီၤဃံၤဝဲၤဝံၤဒီး အခဲအံၤန့ၣ် သုးက့ယဲၢ်ဆၢထၢၣ်လၢ ပပှၤကလုာ်အီၤတဲာ်တဲာ်ဖျုးဖျုးလီၤ. အတလဲၤဒုး BGF ဘၣ်, အတလဲၤဒုး DKBA ဘၣ်, အတလဲၤဒုးပှၤနီတဖုဘၣ်. အဒုးဒၣ်အကစၢ်တၢ်ခွဲးတၢ်ယာ် ဒီသဒၢလီၤသးလၢသုးက့ယဲၢ်ပူၤလီၤ. ဒုးတၢ်ပယီၤလီၤ, သုးမီၤစိရိၤလီၤ, အတလဲၤမၤဘၣ်ဒိပှၤနီတဂၤဘၣ်, အတလဲၤလီၤခးတၢ်လၢဝ့ၢ်တကူၣ်မးတလ့ဘၣ်. အဒီသဒၢလီၤအသုးက့ယဲၢ် အဒူၣ်အဆၢအဂၢၤသ့ၣ်တဖၣ်န့ၣ် အဂၢၤန့ၣ် ပယီၤဟဲဃိလီၤပယီၤအိၣ်, အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ဂၢၤထီၣ်က့ၤအသုးက့ယဲၢ်အဒူၣ် ဒ်သိးအိၣ်မူဆိးဝဲခါဆူညါ ထံဖိကီၢ်ဖိအိၣ်ဒီး တၢ်ဘံၣ်တၢ်ဘၢတၢ်ဂ့ၢ်တၢ်ကျိၤ တၢ်လ့ၤလိက့ၤထီၣ်ကဘၣ်သဘျ့အဂီၢ်အဃိန့ၣ် သုးက့ယဲၢ်ဂဲၤဆၢထၢၣ်ဒီးမၤလီၤ. ဒီးသုးက့ယဲၢ်မၤဒ်န့ၣ်အဆၢကတီၢ်န့ၣ် သုးက့လၢအိၣ်တ့ၢ်သ့ၣ်တဖၣ်မ့ၢ်တဲဆါအီၤ မ့ၢ်တဲဟးဂီၤအီၤန့ၣ် သုးက့တဘ့ၣ်န့ၣ် သုဆိကမိၣ်လီၤသး သုမ့ၢ်မတၤလဲၣ်, မတၤဖီၣ်သုပျံၤလဲၣ်, မတၤမၢသုအိၣ်ဒ်န့ၣ်လဲၣ်. ပကွၢ်သုးက့ယဲၢ် သုးက့တၢ သုးက့သၢ သုးက့ခံ သီၣ်ဒံးပူၤဒံးပူၤဒံး သုးက့လွံၢ် ပူၤပြဲၣ်ပူၤပြဲၣ် သုးက့ပူၤပြဲၣ် မၤဒ် တြီဆၢတပီၢ်ဒံး အပှၤကလုာ်အတၢ်ဘံၣ်တၢ်ဘၢဘၣ်ဒံး သုးက့အိၣ်ဒံးဝဲတဘ့ၣ်ခံဘ့ၣ်လၢ အတတြီဆၢဘၣ်, ဒုၣ်ဒါဟဲထီၣ်တတြီဝဲကျဲဘၣ်, ဒုၣ်ဒါဟဲဆှၢတၢ်အီၣ်ပျၢ်န့ၢ်ဝဲ, တခါန့ၣ်န့ၣ် ပတယီၤမံၤယသးသုးက့ဘၣ်, နာ်က့န့ၣ် ခိၣ်နၢ်လၢအပၢသုးက့သ့ၣ်တဖၣ်န့ၣ် မ့ၢ်သုမၤတၢ်အပိာ်စၢ်ဒ်လဲၣ်. သုမၤတၢ်ပိာ်စၢ်ဒ်လဲၣ်. သုတဖိသုလံၤလၢကီၢ်ချၢသ့ၣ်တဖၣ် အဲၣ်သုထဲန့ၣ်ညါ ကီၢ်ဆီၣ်ထွဲသုထဲန့ၣ်ညါ, ဘၣ်မနုၤအဃိသုမ့ၢ်တကၠီနါတကၠီဒ်လဲၣ်. ဘၣ်မနုၤအဃိသုထံၣ် သုပှၤကလုာ်လၢကီၢ်ချၢမ့ၢ်ကီၢ်ပူၤမ့ၢ်ကတိၤတၢ် ဘၣ်မနုၤသုတကနၣ်ဝဲလဲၣ်. မ့မ့ၢ်ကလုာ်လၢအဂၤလၢအမၤသံနမိၢ်ပၢ်ဖံဖုသ့ၣ်တဖၣ်မ့ၢ်ကတိၤတၢ် သုကနၣ်လဲၤလိာ်န့ၣ်အခီပညီဒ်လဲၣ်. ယဆိကမိၣ်တဲပှဲၤသုနၢ်ပၢၢ်လီၤ သုးက့လၢအိၣ်တ့ၢ်ကျါန့ၣ်, ပသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်အဲၣ်ဒ်သိးသိးလီၤ, ပအဲၣ်ဒ်သိးသိးလီၤ, ပမၤစၢၤတၢ်စ့ၢ်ကီး ပအဲၣ်ဒိးမၤစၢၤဒ်သိးသိးလီၤ. ဒီးပသုးမုၢ်သံၣ်ဘိ ပမ့ၢ်ပှ့ၤစုၣ်တဖျၢၣ် ပအဲၣ်ဒိးပှ့ၤစုၣ်ကိးဂၤဒဲးလီၤ. ဒ်န့ၣ်အသိး တၢ်တမံၤဃီလၢနီၢ်တယၢ်တဘ့ၣ်ဖီလာ် တၢ်ကလုၢ်တဖျၢၣ်ဃီန့ၣ် သုကဘၣ်လဲၤအီၤ ဖုဘီန့ၣ်မ့ၢ်ဝဲဒၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ် အသုးခိၣ်ကျၢၢ်ခံဂၤတဂၤ, အတၢ်ကလုၢ်လီၤဒီးအတၢ်ဖံးတၢ်မၤန့ၣ် သုဘၣ် follow ခဲလၢာ်လီၤ. သုးခိၣ်ကျၢၢ်မ့ၢ်ဆိးက့ဆိးက့ဒၣ်ဝဲ, ခီဖျိလၢညါပှၤဆိးက့အဃိန့ၣ် ဘၣ်နီၤဘၣ်. ဖုဘီအတၢ်ကလုၢ်လီၤသုဘၣ်မၤထွဲ, ဖုဘီမၤတၢ်န့ၣ် သုထံၣ်သုဘၣ်ကွၢ်လိ, ဖုဘီဟးလၢဖိလံၤကျါ တူၢ်ဆါသး ယၤမးယထီၣ်ကစၢၢ်တကဲဘၣ်. ဖုဘီတူၢ်ဆါသးထဲလဲၣ်သုထံၣ်လီၤ. ဖိလံၤအီၤလၢဟီၣ်ခိၣ်ချၢဒီဖျၢၣ်လီၤ. တၢ်လၢအလိၣ်ဖုဘီမ့ၢ်အိၣ်ဒီးလၢထးခိၣ်ထံၣ်လီၤ ယလီတကီတဂၤဝဲန့ၣ်, လီၢ်ကီမ့ၢ်ဆါမ့ၢ်တဲဒီးတထံၣ်ခဲမုၢ်ဆ့ၣ်တၢ်ပှဲၤလီၤသုနၢ်ပၢၢ်ဧါ. အဃိန့ၣ်န့ၣ် ပတဲအဲၣ်ဒိးတဲလၢပခိၣ်ပနၢ်လၢသုးက့နွံကီၢ်ရ့ၣ်နွံန့ၣ်, ကွၢ်လိဖုဘီ, မၤဒ်သိးဖုဘီ သုမ့ၢ်ကွၢ်လိဖုဘီ သုမၤဒ်သိးဖုဘီန့ၣ်, သုအိးထီၣ်တထံၣ်မ့ၢ်လၢာ် ကျၢၤလီၤတထံၣ်မ့ၢ်လ့လီၤ. တၢ်လၢသုလိၣ်သုတဲ တနံၤနတဲခဲမုၢ်ဆ့ၣ်န့ၣ်န့ၣ်လီၤ. အဝဲန့ၣ်ယမၤခးဘူး ယပှၤကလုာ်လၢကီၢ်ချၢန့ၣ် အတဖီၣ်သံနီတဂၤဘၣ်. အအိၣ်ဒီးကါ အိၣ်ဒီးလံာ်မူးမီၢ်တၢ်ကါကါအိၣ်ဒီးလီၤ. နဝဲ စဲးဘ့မၤဝဲတဒီဘၣ်. အဃိန့ၣ် ယတဲပျးကန့ၣ်လီၤ. ယမ့ၢ်တဲတဘျီတခီၣ်န့ၣ် လၢတၢ်အဲၣ်ပှၤကလုာ်အဃိန့ၣ် သးဘၣ်ဒိဒိၣ်မး, ဒီးလၢခံကတၢၢ် ယအဲၣ်ဒိးတဲကတၢၢ်တၢ်ကတိၤဖိတထံၣ်ဖိလၢအမ့ၢ်ဝဲဒၣ် live ဘၣ်ဃးလၢတၢ်ပာ်လီၤတၢ်အၢတၢ်သီ, ယနၢ်ဟူဘၣ်က့ၤဒီဒူၣ်လၢပှၤတဲဝဲ, တဲဝဲဒၣ်လၢတၢ်ဒုးတၢ်ယၤဆၢကတီၢ်န့ၣ် သရၣ်အိၣ်ကွဲ ဒီးသမူသကိးသ့ၣ်တဖၣ်န့ၣ် မၤ live အဃိန့ၣ် ပယီၤထံၣ်, ယဆိကမိၣ်တမ့ၢ်ဘၣ်, ယအဲၣ်ဒိးတဲကဲလီၤ. တၢ်လၢယၤန့ၣ် ယအဲၣ်ယထံယကီၢ် ယအဲၣ်ယပှၤကလုာ် ယအဲၣ်သုးမုၢ်သံၣ်ဘိတပှၢ်တၢၢ်လီၤ. ယပှၤကလုာ်မဲာ်ထံလီၤ ယမဲာ်ထံလီၤ. ယသုးမုၢ်သုးဘိသံ, ယပာ်ယပုၢ်ဝဲၢ်သံလၢတၢ်ပၢၢ်ဆၢပူၤ သံလၢတၢ်ဒုးပျီပူၤ, ယမိၢ်ဆ့ၣ်နီၤဟီၣ်ဒီးမဲာ်ထံမဲာ်နိဘၣ်ထွါအနံၣ် အခီၣ်လ့ၢ်ခိၣ်ဒီးမဲာ်ထံ, တဲဝဲ အဃိန့ၣ် တၢ်လၢတကြၢး တဲလၢတကြၢး တၢ်လၢအကြၢးန့ၣ် ယထံၣ်လၢခီပညီန့ၣ် တၢ်လၢပှၤမၤ live န့ၣ် အတမ့ၢ်ထဲအူကွဲးဘၣ်, တမ့ၢ်ထဲ ပှၤကညီဖိတဂၤ တၢ်ဒုးကဲထီၣ်သီလဲၤထးထံဝဲကီၢ် ပှၤထံၣ်ဒီဒူၣ်ဟီၣ်ခိၣ်ဒီတဘ့ၣ် ကညီဖိလၢသီလဲၤထးကိးဂၤဒဲးအိၣ်ဒီး phone ကိးဂၤဒဲးလီၤ, အအိၣ်ဒီး phone ကိးဂၤဒဲးလီၤ. တၢ်ဒုးကဲထီၣ်ထံဂၤန့ၣ် ပှၤကိးဂၤဒဲး live လီၤကၠီဖဲလံလီၤ. သီလဲၤထးဒီတဘ့ၣ်မးတကးဘၣ်န့ၣ် အဝဲန့ၣ် အိၣ်ဒံးဒီးလၢယိၤတၢ်ကစီၣ်သ့ၣ်မတၤသ့ၣ်န့ၣ် ဟံးတၢ်ကစီၣ်လၢပှဲၤလီၤ. အဃိန့ၣ် ပှၤထံၣ်ပှၤသ့ၣ်ခဲလၢာ်လီၤ. ဒ်န့ၣ်အသိးမ့ၢ်စ့ၢ်ကီးတၢ်ဟ့ၣ်ဂံၢ်ဘါဝဲဒၣ်ပပှၤကလုာ်, ပမ့ၢ်တမၤဒ်န့ၣ်ဒီး ပဖိပလံၤ ပတံၤသကိးလၢကီၢ်ချၢသ့ၣ်တဖၣ် ကီၢ်လီၤဝါမ့ၢ်ဂ့ၤ, ကီၢ်လီၤသူမ့ၢ်ဂ့ၤ, အဝဲသ့ၣ်တထံၣ်ဘၣ်. အမၤသးဒ်သိးပမၤဆါဝဲဒၣ်သဒ့ ဒ်သိးမ့ၢ်အီၤလဲၣ်န့ၣ် အဝဲခဲအံၤန့ၣ်ဖျဲး internet ကၠီဖဲလံဘျီ ပှၤတထံၣ်လၢတၢ်နီတမံၤ ပှၤတနၢ်ဟူလၢနီတမံၤ, မ့ၢ်အမၤသံဝဲညီတီတဘၣ်လဲၣ်. အဃိဒ်န့ၣ်အသိးန့ၣ် ပဘၣ်စံးဘျုးပတံၤသကိးလၢသီလဲၤထးသ့ၣ်တဖၣ်ခဲလၢာ်ခဲဆ့, ဒီးမုၣ်ဒီးခွါဖိဒံဖိသၣ်ခဲလၢာ်, အဝဲသ့ၣ်တဖၣ်န့ၣ် အထံၣ်ဘၣ်ဝဲ အဝဲသ့ၣ်အတၢ်တူၢ်ဘၣ်န့ၣ် အဝဲသ့ၣ်လီၤ. အအိၣ်လၢပယီၤကဆူးန့ၣ် ပယီၤကွၢ်န့ၣ် အဝဲသ့ၣ်ဘၣ်ပျံၤတၢ်ပယီၤဒိၣ်လီၤ. အဃိန့ၣ် က့ၤဖုဘီဟဲခွဲသိၣ်ခွဲပျီန့ၣ် အဝဲသ့ၣ်သူၣ်ခုသးခုဒီးယိၤဒီးပှၤကညီသးခု, သးခုလၢာ်တသ့ဘၣ်. ဒ်န့ၣ်အသိးအတၢ်သးခုန့ၣ် ဆှၢဆူခိၣ်ဒီးဝဲန့ၣ် ပအဲၣ်ဒိးမၢပပှၤကလုာ်လၢ ကီၢ်ချၢသူၣ်စၢ်သးဘီၣ်သးခု, ဒီးအဝဲန့ၣ်န့ၣ် တမ့ၢ်လၢ ပမၤလၢအဃိမးဒီး ပပှၤကလုာ်ဘၣ်ဒီး အတမ့ၢ်ဘၣ်, တမ့ၢ်ဘၣ်. တၢ်လၢနမၤလၢလၢယိၤကီၢ်လၢကီၢ်ချၢ အသးကလဲၤဘၣ်ဒိဒ်န့ၣ်လၢသီလဲၤထးတဘ့ၣ် အခီပညီတအိၣ်ဘၣ်. ပကဘၣ်နၢ်ပၢၢ်ရှဲရှဲ, တုၤမ့ၢ်ပမၤလၢကဲန့ၣ် တၢ်လီၤမဲာ်ဆှးဝဲဒၣ်လၢဒုၣ်ဒါပယီၤသ့ၣ်တဖၣ် အလီၤမဲာ်ဆှး အပှၤဘၣ်စံၣ်သီထွံၣ်စံၣ်သီထီ ပှၤခးသံတၢ်လၢမဲာ်ဝဲခိၣ်န့ၣ် ပယီၤသ့ၣ်တဖၣ်လီၤမဲာ်ဆှး လီၤမဲာ်ဆှး ဒီးပသ့ၣ်ညါဘၣ်လီၤ ပပှၤသီလဲၤထးဖိသ့ၣ်တဖၣ် အဲၣ်ဘၣ်အပှၤကလုာ်ထဲလဲၣ် အသုးမုၢ်သံၣ်ဘိထဲလဲၣ် လိၣ်ထံဟ့ၣ်ထံ လိၣ်မ့ၤဟ့ၣ်မ့ၤ လိၣ်ကသူဟ့ၣ်သူ လိၣ်စ့ဟ့ၣ်စ့ လိၣ်တၢ်မနုၤ ပတတဲလၢၤဘၣ် ဒီဒူၣ်နၢ်ဝါ ဒီဒူၣ် တဘၣ်ဒံးပာ်ဒံးပာ်ကမၣ်ကဲၣ်ဆိးပှၤလၢ အမၤလၢလၢယိၤကီၢ်တဖၣ်ဒီး ပှၤမၤလၢလၢကီၢ်ချၢသ့ၣ်တဖၣ်တဂ့ၤ အဝဲန့ၣ်မ့ၢ်တၢ်တခူထီၣ်ပပှၤကလုာ်ခံ တၢ်ဒုးထံၣ်ပပှၤကလုာ် ပပှၤကလုာ် ပသုးမုၢ်သံၣ်ဘိထံး ပသုးမုၢ်သံၣ်ဘိဘူၣ်ဒီးထဲလဲၣ် ဖျဲးထဲလဲၣ်ဆဲးထူသ့ၣ်ထဲန့ၣ် ပှၤထံၣ်ပှၤသးခု ပှၤညါန့ၣ် ပှၤကညီတနီၤန့ၣ် အတမၤတၢ်နီတမံၤဘၣ် အဆ့ၣ်နီၤဒီးအဝ့ၢ်ဖးတၢ်အိၣ်တကျး, တကျးန့ၣ်ဟီဒီး တဘၣ်သးဘၣ်, တတူၢ်လိာ်ဘၣ်ဒီး, မ့ၢ်ပဖိပလံၤလၢပှၤကညီဖိန့ၣ် အဟ့ၣ်ဂံၢ်ဘါယၤ လၢကထိလၢကလးလီၤ. တမ့ၢ်ထဲကီၢ်ခဲနဒၤတမ့ၢ် ကီၢ်တဘျုးဘ့ၣ်ဟ့ၣ်မၤသကိးတဂၤန့ၣ် ဟ့ၣ်ဂံၢ်ဘါလီၤ. လၢပ့ၢ်တဘှဲမ့ၢ်ဂ့ၤ ဘုခဲချ့လူၤခဲချ့ဒိၣ်ကသးဆီၣ်ထွဲလီၤ. အဃိန့ၣ်တၢ်ဘျုး ပကဆီၣ်ထွဲ တဘၣ်ကနၣ်ပှၤတဂၤခံဂၤတၢ်ကတိၤလၢအတကဲဘျုးတဂ့ၤ. ခီဖျိလၢပမၤလၢအဃိ ပဖိပလံၤသ့ၣ်ညါထွဲ ခီဖျိလၢပမၤလၢဒ်န့ၣ်အဃိ ဒီးပတံၤဖိသကိးဖိလၢကီၢ်ချၢသ့ၣ်တဖၣ်န့ၣ် အတတိစၢၤမၤစၢၤန့ၣ် ကလီၤဖူဖူ ကတိစၢၤမၤစၢၤ တၢ်ဝဲန့ၣ်နပျးခီၣ်ထံးဝဲဒ်န့ၣ် နဃ့ပှၤကူၣ်ပှၤစ့ နဃ့တၢ်ပာ်တိပာ်စၢၤ ပှၤတဂၤလၢအစ့အိၣ်လၢအထၢၣ် အကသးအိၣ်အပှၤကလုာ် နမ့ၢ်တပျးခီၣ်ထံး အတဟ့ၣ်နၤနီတဂၤဘၣ်. နပျီ အဃိန့ၣ်ခဲအံၤန့ၣ် ပပှၤသုးမုၢ်သံၣ်ဘိန့ၣ် ပလီၢ်ကီမၢအအီၣ်လီၤပကစၢ်စ့လီၤ. မၢအီၣ်ပကစၢ်သုးမုၢ် ပပှၤကလုာ်အစ့လီၤ တမၢလီၢ်ကီအီၣ်ပယီၤစ့ဘၣ်. အဃိန့ၣ်တၢ်ကတိၤပပျး မ့မ့ၢ်လၢပပှၤကလုာ်လၢသိၣ်ဒူလၢဟ့ၣ်လီၤကွံာ်အသးသမူ ဒီး ဘၣ်တၢ်ပာ်လီၤပာ်ထီဒ်န့ၣ်ဂၤဒီး ပတဲအီၤလၢပာ်လီၤကီတဂ့ၤ, အန့ၣ်ဂၤဒီးတကြၢးအီၤဘၣ်စဲဃ့လီၤ, တဂ့ၤဂီၢ်ဘၣ်. ပပှၤကလုာ်အတၢ်တူၢ်ဘၣ် ပပှၤကလုာ်အတၢ်ဂံၢ်စၢ်တဘျုးနံၤတမူ ပပာ်ဖျါထီၣ်လၢရှဲရှဲဘၣ်. မ့ၢ်သ့န့ၣ် မ့မ့ၢ်လၢဒုၣ်ဒါသံထဲလဲၣ် န့ၢ်ကျိထဲလဲၣ်န့ၣ် တၢ်ကျါန့ၣ်ပာ်ထီၣ်န့ၣ် အသးဘၣ်တမံၤ ဒ်ပဒုၣ်ဒါတၢ်ဒီး တမ့ၢ်ပပၢ်တၢ်ဒီး ဒုၣ်ဒါဒီး နမၤန့ၢ်နပာ်လီၤယဲန့ၣ် နမ့ၢ်အီၤလဲၤဆ့ၣ်နီၤဟီလၢဝ့ၢ်တကူၣ်န့ၣ် ယပှၤသံ ပှၤကျိန့ၢ်ဘၣ်ဆ့ၣ်နီၤဟီ မ့ၢ် အဝဲသ့ၣ်ဒီးဒ်န့ၣ်အသိး ပယီၤသုးဖိလၢအအိၣ်လၢခူလၢဝ့ၢ်သ့ၣ်တဖၣ်န့ၣ် ပှၤမၢသးမၢဟဲထီၣ်အိၣ်လၢသီလဲၤထးသီဘျီ ဟဲဘူးလၢၤဘၣ်. အကဟဲဝဲလဲၣ် အထံၣ်ထဲ အထံၣ် ထဲလၢအထံၣ်အဝဲ ပကတဲလဲၣ် အထံၣ်ပှၤခး ပှၤဒုးကဲထီၣ်သဘံလါဆၣ်န့ၣ်ဒီး အပျံၤဝဲလံဒီး အန့ၣ်နမ့ၢ်တပာ်လီၤလၢ live နမ့ၢ်တပာ်လီၤတၢ်ကစီၣ်ဘၣ်န့ၣ် ပှၤတကျါန့ၣ်န့ၣ် အတပျံၤဝဲဘၣ်. အသုးခိၣ်မ့ၢ်ဟဲထီၣ်ဟဲထီၣ်ဂၤလီၤ. အမ့ၢ်ထံၣ်တၢ်ကျဲၤမ့ၢ်ကတဲအၢ လဲၤဘူးလၢၤဘၣ် မ့ၢ်လဲၤကဲသဘံလါဆၣ်လီၤ. အဃိန့ၣ်န့ၣ် ပဘၣ်နၢ်ပၢၢ်တခါ မ့ၢ်န့ၣ်ခါဒ်ယဲ ယတတူၢ်ဘၣ် ယဆိကမိၣ်လၢပာ်ထီၣ်သ့ ဒီးမ့မ့ၢ်အဂၤတခါလၢအဝဲပမၤ live အီၤဒီး ပဘၣ်စံးဘျုးပတံၤဖိသကိးဖိလၢသီလဲၤထးသ့ၣ်တဖၣ်ခဲလၢာ် ပဒုၣ်ပဒါဃ့ၢ်ကျဲဖဲလဲၣ်ဖဲလဲၣ်န့ၣ် တၢ်ဆဲးကျိး direct ဘျီလၢပသုးမုၢ်ဒိၣ် ပသုးမုၢ်ဒိၣ်လဲၤဖီၣ်မၤန့ၢ်က့ၤ ပဘၣ်စံးဘျုးအီၤတခီ ပတဘၣ်ဆိၣ်အီၤဒ်သိးထွံၣ်ဒ်သိးထီဒီး တဘၣ်တဲအီၤလၢအဟးမၤလီၤလးလၢအမီလီၤသီဒ်သိးထွံၣ်တဂ့ၤ တဂ့ၤဘၣ်. ဟ့ၣ်ကူၣ်ဖးလိာ်သး တဲလိာ်သးလၢ personal နီၤ. မ့မ့ၢ်လၢ အဝဲန့ၣ် တၢ်ဘၣ်မုာ်ဘၣ်မးတခါန့ၣ်ဒီး ပာ်လီၤတဂ့ၤဝဲဒၣ်အမ့ၢ် ယတူၢ်သ့ တခါန့ၣ်တကြၢးပာ်လီၤဘၣ်. တံၤဖိသကိးဖိလၢသူၣ်ဂ့ၤသးဝါသ့ၣ်တဖၣ်လၢအဲၣ်ပှၤကလုာ်သ့ၣ်တဖၣ် ပအဲၣ်ပှၤကလုာ်န့ၣ် ပသးဘၣ်ဆါလီၤ. ပအဲၣ်ပှၤကလုာ်ပသးမ့ၢ်တဆါဒီး တၢ်လၢအက့ၤမၤဘၣ်ဒိဘၣ်သ့ အဃိန့ၣ် ယအဲၣ်ဒိးတဲဝဲလီၤ. မ်ယွၤဆိၣ်ဂ့ၤသုကိးဂၤဒဲး, ဒီးတၢ်ကစီၣ်မ့ၢ်လီၤတိၢ်လီၤဆီလၢ ထံလီၢ်ကီၢ်ပူၤ လၢတၢ်ကမၤဘၣ်ဒိ ပပှၤကလုာ်ဒီး ယကတဲဖျါပျးန့ၢ်သု, ယကတဲပျးန့ၢ်သု. အဃိန့ၣ် တံၤဖိသကိးဖိလၢမၤစၢၤတၢ်ခဲလၢာ်ခဲဆ့ ပကမၤသကိး လၢအဂ့ၤကတၢၢ်, ပတဲပကဘၣ်မၤ, ပတဲပကဘၣ်မၤ, ပတဲဝံၤပတမၤတၢ်န့ၣ် အန့ၣ်န့ၣ် ခီပညီတအိၣ် ပှၤတဲဝဲဒၣ် ပယီၤတဲဝဲဒၣ်ကအံၤ ကတီသံၣ်ကတီဝၣ်, အကွဲးလီၤစဲဘူးတဘ့ၣ်, အကွဲးလီၤစဲဘူးတဘ့ၣ် တဲဝဲဒၣ်ကူၣ်သ့ၣ်တဂ့ၤ ကူၣ်ဝၣ်တဂ့ၤ, နန့ၣ်စဲဘူးတဘ့ၣ်ဟီန့ၣ် အလဲၤဆီလီၤလၢသ့ၣ်ခိၣ်ဆၢပူၤ, ခီပညီလီၤ. ခီပညီကူၣ်ဝဲဝံၤလံဒီး သ့ၣ်ခိၣ်ဆၢတဒၣ် နကူၣ်ဝံၤမးကဲသ့ၣ်ခိၣ်ဆၢဘျီ နဆီလီၤစဲဘူးတဘ့ၣ် ကူၣ်သ့ၣ်ကူၣ်ဝၣ်တဂ့ၤဘျီတဒၣ် အန့ၣ်ပယီၤလုၢ်လၢ်ပယီၤတၢ်ဖံးတၢ်မၤကဲန့ၣ် အဃိပကဘၣ်နၢ်ပၢၢ်နီၤ. ယွၤဆိၣ်ဂ့ၤသုကိးဂၤဒဲး, ယတဲအထီတကဲး ဝံသးစူၤ.